ဆူသုးခိၣ်ဆံၣ်သူၣ်, သုးခိၣ်မီသိၣ်, ဒီးသုးခိၣ်စီၤသးလဲၣ် ဒုးသ့ၣ်ညါသုဒ်အံၤလီၤ. သုကဲကညီဖိ, သုကဲသုးခိၣ်, ဘၣ်ဆၣ်ဒီးသုတမၤတၢ်လၢသုပှၤကလုာ်ကညီဖိသ့ၣ်တဖၣ်အဂီၢ်ဘၣ်. သုမၤတၢ်ထီဒါဝဲဒၣ် သုပှၤကလုာ်အဃိဒီး တကဲထီၣ်တၢ်မၤစၢၤလၢ ပထံပကီၢ် သုပှၤကလုာ်အဂီၢ်ဘၣ်. သုးခိၣ်ဆံၣ်သူၣ်, သုးခိၣ်မီသိၣ်, သုပှၤကလုာ်လိၣ်ဘၣ်သုဂံၢ်သုဘါ, သုပှၤကလုာ်လိၣ်ဘၣ်သုတၢ်စိကမီၤ လၢကထူၣ်ဖျဲးလၢကုၢ်အလီၢ်န့ၣ်လီၤ. သုးခိၣ်စီၤသးလဲၣ်, နကဲလၢပယီၤသုးခိၣ်ကျၢၢ်, မ့ၢ်မၤစၢၤလၢနပှၤကလုာ်န့ၣ် ကဂ့ၤဒံးအခဲအံၤ နကဲလၢပယီၤသုးခိၣ်ကျၢၢ်ဘျီ နက့ၤထီဒါနပှၤကလုာ်အဃိသတးဒီး မ့ၢ်တၢ်ကီတၢ်ခဲဖးဒိၣ်တခါလၢနတသ့ၣ်ညါလီၤက့ၤနသးလၢနမ့ၢ်ပှၤကလုာ်ဘၣ်. အဃိသတးဒီးလီၤဆီဒၣ်တၢ်လၢ BGF လၢမ့ၢ်သုးခိၣ်ဆံၣ်သူၣ်ဒီးသုးခိၣ်မီသိၣ်န့ၣ် အခဲအံၤပယီၤန့ၣ် သူအီၤသုသ့ဆၢကတီၢ်န့ၣ် ကဂံၢ်ဘါသုဟ့ၣ်သုကျိၣ်စ့, သူအီၤသုမ့ၢ်တသ့မ့ၢ်လၢၤဘၣ်န့ၣ် အဝဲသ့ၣ်ကမၤသံသုဒီး ကဟ့ၣ်က့ၤသုတၢ်စုကဝဲၤခဲလၢာ်ဒီးသုကဘၣ်အိၣ်က့ၤဒ် ပျဲၢ်ဒ်ကုၢ်တဂၤအသိးလီၤ. အခဲ BGF န့ၣ် လၢကရ့ၣ်နံၣ်ကီၢ်န့ၣ် ပှၤခးသံအီၤလွံၢ်ဂၤလံ, ပယီၤခးသံအီၤလိၤလိၤလီၤ. လၢကညီကီၢ်စဲၣ်စ့ၢ်ကီး တၢ်မၤသံအီၤ တၢ်ခးသံအီၤခံဂၤဒီးလံ. လၢကညီကီၢ်စဲၣ် BGF န့ၣ် ခံဂၤဒ်တကးဘၣ် နာ်က့ဒီးလၢတၢ်ပာ်ဖျါန့ၣ် ခံဂၤလၢအသံလၢအဂၤ ဒ်သိးလၢ ဒုၣ်ဒါခးသံအီၤလၢတဲဝဲလၢခးကမၣ်မ့ၢ်ဂ့ၤ, ဒ်န့ၣ်အိၣ်ဒီးထီၣ်ထီၣ်ဆါ လၢဘၣ်ဒိဒီးထီၣ်ဆါဟံၣ် ပယီၤမၤသံန့ၣ်အိၣ်စ့ၢ်ကီး, အဝဲမ့ၢ်ဒၣ်ပကဲပှၤကညီအဃိသတးဒီး အဝဲဒုၣ်ဒါန့ၣ် ဖဲသ့န့ၣ်မၤသံပှၤကသ့ ကမၤသံသုကသ့တခါခါလီၤ. သုအိၣ်ဒီးတၢ်စိတၢ်ကမီၤ သူအီၤသ့သုဆၢကတီၢ်ဒီးတမၤဒံးဘၣ် ဘၣ်ဆၣ်သနာ်က့ဒီး သူအီၤသ့မ့ၢ်သ့လီၤဒီးကမၤသံသုတဂၤဝံၤတဂၤန့ၣ်လီၤ. အဃိသတးဒီးသုဘၣ်သ့ၣ်ညါဆိလီၤသးလၢသုမ့ၢ်ကညီအသိးန့ၣ်ဒီး တၢ်လၢပှၤအဲၣ်သုန့ၣ်မ့ၢ်ဒၣ်သုပှၤကလုာ်လီၤ. တမ့ၢ်သုပှၤကလုာ်ဘၣ်န့ၣ် တဲလၢအဲၣ်သုသနာ်က့ဒီး မ့ၢ်ခုတၢၢ်လၢသူအီၤသုမ့ၢ်သ့လၢၤဘၣ်န့ၣ် ကမၤသံသုလီၤ. အဃိသတးဒီးသ့ၣ်ညါဆိဒီးပီၢ်ယၢ်လီၤက့ၤသးဒီးမၤစၢၤက့ၤနပှၤကလုာ် ဖဲနအိၣ်ဒံးဒီးတၢ်စိတၢ်ကမီၤဆၢကတီၢ်န့ၣ် မ့ၢ်တၢ်ဂ့ၤကတၢၢ်လီၤ. သုတၢ်စိတၢ်ကမီၤတအိၣ်လၢၤဘၣ်န့ၣ် သုမၤစၢၤသုပှၤကလုာ်တသ့လၢၤဘၣ်. ဒီးသုကမၤစၢၤသုပှၤကလုာ်တၢ်ခွဲးတၢ်ယာ်တအိၣ်လၢၤစ့ၢ်ကီးဘၣ်. အဃိဒီးဖဲသုဆိကမိၣ်အခါန့ၣ် သုမၤသ့ဝဲဒၣ်န့ၣ်လီၤ. မ့ၢ်တၢ်ဆၢမုၢ်လၢ်လီၤ. တၢ်ဘျုး.